ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, အိၣ်ဆူၣ်အိၣ်ချ့နီၤ, နၤလၢအဂ့ၤကိးဂၤဒဲးနီၤ, ထံၣ်လိာ်ကဒီးသးလၢတၢ်ကစီၣ်ကဒီးလံမ့ၢ်နီၤ. ထါညါအံၤ ပထံၣ်လိာ်ကဒီးသးလၢတၢ်ကစီၣ်ဒီးတၢ်ဂ့ၢ်တၢ်ကျိၤဒီး အိၣ်ဝဲဒၣ်သၢပတီၢ်မ့ၢ်နီၤ. တၢ်ဂ့ၢ်တၢ်ကျိၤသၢပတီၢ်ဒီး ဆိကမိၣ်ဒီပုၢ်ဒီဝဲၢ်ဒီး ကကနၣ်ဝဲဒၣ်ကမုာ်လီၤ. သနာ်က့တၢ်ဆၢကတီၢ်တကယံာ်တကဲး, အဃိန့ၣ် ဃ့ကညးဝဲဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤလၢကဲထီၣ်သးန့ၣ်နီၤ ယကပာ်လီၤဝဲတၢ်ကစီၣ်တကိးဝဲသၢပတီၢ်, ဒီးအဝဲတနံၤညါဒီး ဆိကမိၣ်ဒီပုၢ်ဒီဝဲၢ်လၢအကွၢ်ဝဲဒၣ်ဖျၢၣ်ထူမုာ်တဖၣ်ဒီးနီၤ ပှၤလၢအမၤနၢၤတၢ်ဒီး မ့ၢ်ဝဲဒၣ်ထံကီၢ်အကံထံနါနီၤ, တၢ်မ့တမ့ၢ်တၢ်ကစီၣ်ဘၣ်နီၤ. အဃိန့ၣ် ယဲယကွၢ်ယကီး အဝဲဒၣ်ပှၤတနီၤသးကမံသူၣ်မုာ်သးမုာ်အိၣ်, ဒီးနီၤတကအိၣ်လၢ France မ့ၢ်နီၤ. ယဲန့ၣ် အဝဲ ယအါပ့ၢ်ခံပၤလီၤ သနာ်က့န့ၣ် ယမၤလီၤနံၤတၢ် ဒီးယဆိကမိၣ်ယတဲအိၣ်လၢ France တနံၤညါဒီး France ဂ့ၤ Argentina တနံၤညါလၢ World Cup တပၤဒီး အဝဲသ့ၣ်ပှဲၤထီၣ်တၢ်မၤနၢၤနီၤ, ပကညီဖိဒီး ကဘၣ်ဒံး တဘျုးကၠိဒံးမ့ၢ်နီၤ ကတုၤလၢ World Cup အဂီၢ်န့ၣ်. သနာ်က့ပူၤဒံပူၤဂၤဒီးဘၣ်ကျိသ့ၣ်သ့ၣ် အဝဲဟးပျိၣ်သးလၢဝၤဒုဝၤကျါဒီးကပၤတဘျီဘျီသ့န့ၣ်မ့ၢ်နီၤ. မ့မ့ၢ်လၢကလဲၤလၢထံကီၢ်ခၢၣ်စးဒီးကဘၣ်ဖးန့ၢ်ဒံး. အဃိတၢ်န့ၣ် ဒီပုၢ်ဒီဝဲၢ်မ့ၢ်နီၤ, တနံၤညါဒ်လဲၣ်ဒ်လဲၣ် ပကလဲၤဝဲလၢတၢ်ကစီၣ်တၢ်ဂ့ၢ်တၢ်ကျိၤ, တၢ်ကစီၣ်တၢ်ဂ့ၢ်တၢ်ကျိၤလၢကတဲလီၤပၠးဝဲဒီပုၢ်ဒီဝဲၢ်န့ၣ် တၢတပတီၢ်န့ၣ်ကမ့ၢ်ဝဲဒၣ်နီၤ, သုးမီၤစိရိၤအသုးရိၣ်မဲခိၣ်ကျၢၢ် ဟ့ၣ်လီၤတၢ်ကလုၢ်လၢ အသုးရ့ၣ်တဘ့ၣ်မ့ၢ်နီၤ, အသုးရ့ၣ်တရ့ၣ်လၢအသုးရ့ၣ်ခိၣ်န့ၣ် ကလဲၤလူၤဝဲစ့ၢ်ကီးလၢ သုးက့ယဲၢ်လၢမဲဝ့ၤစခါ, ဘၣ်ဆၣ်အသုးန့ၣ်တလဲၤဘၣ်နီၤ, ခီဖျိလၢတလဲၤဘၣ်အဃိဒီး သုးရ့ၣ်ခိၣ်တၢ သုးရ့ၣ်ခိၣ်ခံဒီးသုးဒ့ခိၣ်ဘၣ်တၢ်ဖီၣ်ပူၤန့ၢ်အီၤလၢဃိာ်ပူၤ ဒီးဟံးန့ၢ်အဂ့ၢ်အဝီတၢ်ဂ့ၢ်တခါ, ဒီးတၢ်ကစီၣ်ခံဂၤတခါန့ၣ်နီၤ ဘၣ်ထွဲဘၣ်ဃးဝဲဒၣ်လၢ သုးက့တၢတၢ်ဒုးကစီၣ်ကဒီးနီၤ, ဖဲမဟါကဒီးကဘၣ်ဝဲဖဲ ယပာ်လီၤတၢ်ကစီၣ်ဝံၤဒီး အဝဲန့ၣ်ဖဲန့ၣ်တဲသကိးတၢ်ဒီးအဝဲ သုးက့တၢတပၤ သုးရ့ၣ်ခိၣ်မး သုးရ့ၣ်ခံသုးရ့ၣ်ခိၣ်ဒီးတဲပၠးတၢ်ဂ့ၢ်တၢ်ကျိၤ, ဘၣ်ထွဲဘၣ်ဃးဝဲဒၣ်လၢတၢ်ထုးဒီးသုးမီၤစိရိၤအသိလ့ၣ်ဒီးမ့ၣ်ပိၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်နီၤ, တၢ်သံတၢ်ပှၢ်ဒီးအိၣ်ဝဲဒီဒူၣ်ဒီထၢ, ဒီးအဝဲဒ်န့ၣ်အသိးစ့ၢ်ကီး သုမ့ၢ်နုာ်လီၤကွၢ်လၢ Myanmar Air Fire တၢ်ကစီၣ်မ့ၢ်ဂ့ၤ, တၢ်ကစီၣ်ဝဲၤကျိၤသ့ၣ်တဖၣ်ဒီး ယထံၣ်လၢပာ်လီၤဝဲအိၣ်ဝဲလံစ့ၢ်ကီး ကွဲးလီၤဝဲတၢ်ဂ့ၢ်တၢ်ကျိၤ အဃိတၢ်ဒီးတၢ်ကစီၣ်လီၢ်ခံကတၢၢ်တခါန့ၣ် ကမ့ၢ်ဝဲဒၣ်နီၤ, ဖဲလါ December မဟါက 16 သီန့ၣ် ပသ့ၣ်ညါဘၣ်ဝဲဒၣ်လၢ ကညီသုး ပှၤဖီၣ်စုကဝဲၤသုးပာ်ဖှိၣ်လၢသုးက့ဃုတကပၤမ့ၢ်နီၤ, လၢအလဲၤထီၣ်ခးဝဲဒၣ်တၢ်လီၢ်ဖဲ ငါးတၢ်ဒီးလီၤဝၣ် ဖဲလၢသုးက့ဃုဟီၣ်ကဝီၤလၢမ့ၢ်ဝဲကီးတရံးကီၢ်ဆၣ်ဖဲန့ၣ်န့ၣ်, သုးမီၤစိရိၤလၢအသံသ့ၣ်တဖၣ်န့ၣ်နီၤ, အဝဲပာ်ဒီးပိာ်မုၣ်ပိာ်မၢၤဒီးသုးရ့ၣ်ခိၣ်သ့ၣ်တဖၣ်န့ၣ် အမံၤအသၣ်ဒီး ပှၤသ့ၣ်တဖၣ်န့ၣ် အဘၣ်ထွဲတၢ်ဂ့ၢ်, အဝဲဘၣ်ထွဲဒီးတၢ်ဂ့ၢ်မတၤလဲၣ်န့ၣ် ကတဲပၠးကဒါသုတစံးတက့ၢ်ကဒီးန့ၣ်လီၤ. OK ပကလဲၤဝဲဒၣ်လၢတၢ်ကစီၣ်တၢတခါမ့ၢ် ဒီပုၢ်ဒီဝဲၢ်မ့ၢ်နီၤ, တၢ်ကစီၣ်တၢတခါအံၤန့ၣ်နီၤ ပကထံၣ်ဝဲဒၣ်လၢခေတ်သစ်ပာ်လီၤဝဲဒၣ်နီၤ, တယံာ်ဒံးဘၣ်မ့ၢ်နီၤ, ခေတ်သစ်တၢ်ကစီၣ် မြန်မာ ခေတ်သစ် ရန်ကုန် ပာ်လီၤဝဲဒၣ်ဖဲန့ၣ်ဒီးတယံာ်ဒံးဘၣ်, သုးအဝဲဒၣ်ကမ့ၢ်ဝဲဒၣ်ဖဲလါ December လၢန့ၣ်ဟီဒီးခီလီၤဝဲလၢ 19 သီလံ, လၢကညီကီၢ်တပၤ ဘၣ်ဆၣ်သနာ်က့ လၢကီၢ်မုၢ်နုာ် ကီၢ်အမဲရကၤတပၤဒ်န့ၣ် မ့ၢ်ဝဲဒၣ် 18 သီဟါလီၤခီဒံးလီၤ, ဟါလီၤခီဆၢကတီၢ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤခိၣ်တီန့ၣ် ကွဲးဝဲဒၣ် သုးမီၤစိရိၤအသုးရ့ၣ်နီၤ ခမရ နီၤ ခမရ 405 အသုးရ့ၣ်ခိၣ်ဒီးအသုးရ့ၣ်ခိၣ်ခံ ဒီးသုးဒ့ခိၣ်တဂၤ ဘၣ်တၢ်ဖီၣ်အီၤခီဖျိလၢ တလဲၤလူၤစၢၤစ့ၢ်ကီးလၢ မဲၢ်ဝ့ၤစခါဘၣ်အဃိနီၤ, လဲၤလူၤစ့ၢ်ကီးဘၣ်အဃိနီၤ. ဒီးတၢ်ဂ့ၢ်တၢ်ကျိၤတၢ်ပိာ်ထွဲကဒီးန့ၣ် ကွဲးဝဲဒ်အံၤမ့ၢ်နီၤ, December 18 သီ 2022 အနံၣ် ကီၢ်သူလ့ၤတၢ်ပၢဟီၣ်ကဝီၤမုၢ်တြီၤကီၢ်ရ့ၣ် ဖၣ်ပူၣ်ကီၢ်ဆၣ် ဖၣ်ပူၣ်ဟီၣ်ကဝီၤနီၤ, နီၢ်နီၢ်ကွဲးလၢ ဖၣ်ပူၣ် ဖၣ်ပူၣ်မ့ၢ်န့ၣ် ဆိကမိၣ်ကဘၣ်မ့ၢ်လၢဘူၣ်သိၣ်ကီၢ်ဆၣ်နီၤ ဖဲန့ၣ်မ့ၢ်နီၤ, ဖၣ်ပူၣ်ဟီၣ်ကဝီၤ KNLA သုးက့နီၣ်ဂံၢ်ယဲၢ် တၢ်ပၢဟီၣ်ကဝီၤအပူၤ သုးမီၤစိရိၤ သုးကလၢၤအလီၢ်လၢအမ့ၢ်ဝဲဒၣ်မဲၢ်ဝ့ၤစခါန့ၣ် KNU KNLA နီၤ, KNU စုဒုၣ်စုတီၤဖီလာ် KNLA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့နီၣ်ဂံၢ်ယဲၢ်ကွဲးဝဲဒၣ်, ဒီး FFD နီၤ လၢအမ့ၢ်ဝဲ drone အပှၤသ့ၣ်တဖၣ် လဲၤခးဝဲဒၣ်သုးမီၤစိရိၤဖဲန့ၣ် ခဲအံၤခဲအံၤတလီၢ်လီၢ်အဃိ တဲဝဲဒၣ် သုးမီၤစိရိၤဘၣ်ဒိဘၣ်ထံးနီၣ်ဂံၢ်တဖၣ် ဘၣ်ဒိဘၣ်ထံးအါဝဲဒီး အနီၣ်ဂံၢ်ဒီၣ်ဒွးသ့ၣ်တဖၣ်န့ၣ် လီၤဆံးလီၤစှၤဝဲဒၣ်ဒိၣ်မးန့ၣ်လီၤ. သုးမီၤစိရိၤ အပှၤဖဲ သုးမီၤစိရိၤအဝဲၤဒၢး အပှၤဖဲတီခိၣ်ရိၣ်မဲတၢ်ဖဲမဲၢ်ဝ့ၤစခါတဖၣ်မ့ၢ်နီၤ, ဖဲပှၤလၢသုးမီၤစိရိၤလၢအပှၤလၢအိၣ်ဖဲမဲၢ်ဝ့ၤစခါနီၤ လၢစခါပူၤသ့ၣ်တဖၣ်န့ၣ်နီၤ, မဲၢ်ဝ့ၤစခါသ့ၣ်တဖၣ်န့ၣ် ဃ့ဝဲဒၣ်သုးတၢ်မၤစၢၤ ဒီးတီၣ်ထီၣ်ဝဲတၢ်ဂ့ၢ်တၢ်ကျိၤဒီးကိးဝဲဒၣ်အဝဲလီၤတဲာ်စိနီၤ လၢအသုးဝဲၤလီၢ်အခိၣ်နီၤ, လၢအသုးဝဲၤလီၢ်အအိၣ်လၢတဲဝဲဒၣ်တၢ်လီၢ်န့ၣ် နေပြည်တော် ဌာနချုပ် ဌာနချုပ် ဖဲန့ၣ် ကိးဝဲဒီးဃ့ဝဲဒၣ်တၢ်ဂ့ၢ်တၢ်ကျိၤဖဲန့ၣ်, ဃ့ဝဲဒၣ်တၢ်ဂ့ၢ်တၢ်ကျိၤလၢသုးမီၤစိရိၤန့ၣ်နီၤ, အဝဲအသကိးသ့ၣ်တဖၣ်န့ၣ်လၢကမၢဟဲထီၣ်လူၤအီၤစ့ၢ်ကီး, ဘၣ်မနုၤအဃိလဲၣ်န့ၣ် အဝဲအပှၤသ့ၣ်တဖၣ်န့ၣ် ဘၣ်ဒိဘၣ်ထံးအါမး သုးမီၤစိရိၤပှၤသ့ၣ်တဖၣ်န့ၣ်နီၤ, ကိးဝဲဒၣ်ဒ်သိးတၢ်ခဲ အဝဲဒၣ် ပကတဲလဲၣ် အဝဲဒၣ်ကဟဲထီၣ်လူၤဝဲစ့ၢ်ကီး, ဒီးလၢတၢ်န့ၣ်အဃိဒီးနီၤ သုးမီၤစိရိၤနီၤ အဝဲအသုးရိၣ်မဲခိၣ်ကျၢၢ်ခံ စိဝ့န့ၣ် ဟ့ၣ်လီၤဝဲဒၣ်တၢ်ကလုၢ်လၢ အရှေ့တောင်တိုင်း ဌာနချုပ် ဒီးမော်လမြိုင်တကပၤ, ဒီးအဝဲဟ့ၣ်လီၤဆှၢဝဲတၢ်ကလုၢ်လၢ နဲၣ်လီၤဝဲဒၣ်လၢအဝဲတၢ်ကဘၣ်ထီၣ်လူၤစၢၤဝဲဒၣ်စ့ၢ်ကီးလၢသုးက့ယဲၢ် ကဘၣ်လဲၤလူၤဝဲသုးက့ယဲၢ်စ့ၢ်ကီးနီၤ, ဘၣ်မနုၤအဃိလဲၣ် ခဲခဲန့ၣ် လိၣ်ဘၣ်သ့ၣ်တဖၣ်န့ၣ် လိၣ်ဘၣ်ဝဲစ့ၢ်ကီး ဒီးအဃိဒီး ဖဲဖဲန့ၣ်အခါန့ၣ် ဘၣ်ထွဲဘၣ်ဃးဝဲဒၣ်ဒီး စကခ နီၤ တၢ်တဲဝဲဒၣ်မ့ၢ်နီၤ ကွဲးဝဲဒၣ်ဒ်အံၤ တၢ်တဲဝဲလၢတၢ်န့ၣ်အဃိနီၤ သုးမီၤစိရိၤဟ့ၣ်လီၤဝဲတၢ်ကလုၢ်နီၤ သုးမီၤစိရိၤ ခီချ့သုးရ့ၣ်နီၤ အဝဲ စကခ န့ၣ် ဟ့ၣ်လီၤကဒီးဝဲတၢ်ကလုၢ်ဆူခီချ့သုးရ့ၣ်အသုးရ့ၣ်လၢအမ့ၢ်ဝဲဒၣ် ခမရ 405 နီၤ ကဘၣ်လဲၤစ့ၢ်ကီးန့ၣ်လီၤ. ကဘၣ်လဲၤစ့ၢ်ကီးန့ၣ်လီၤ. ခီဖျိတၢ်နဲၣ်လီၤဝံၤနီၤ သုးမီၤစိရိၤ ခမရ 405 အသုးရ့ၣ်ခိၣ်ဒီးအသုးရ့ၣ်ခိၣ်ခံ ခံဂၤန့ၣ် တကနၣ်ဝဲတၢ်ကလုၢ်ဘၣ်ဒီး တကနၣ်ဝဲဒၣ်တၢ်ကလုၢ်ဘၣ် ဒီးအဝဲတကနၣ်ဝဲဒၣ်တၢ်ကလုၢ်ဘၣ်ဒီး ဘၣ်တၢ်ဖီၣ်ဝဲသ့ၣ်ခံဂၤလၢာ်န့ၣ်လီၤ. တၢ်ဖီၣ်အဝဲသ့ၣ်တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးဒ်လဲၣ် တဲဝဲဒၣ်ဒ်လဲၣ်မ့ၢ်နီၤ ဘၣ်တၢ်ဖီၣ်ဝဲသ့ၣ်နီၤ တကလဲၤဘၣ်. သုးရ့ၣ်ခိၣ်လၢဘၣ်တၢ်ဖီၣ် သုးရ့ၣ်ခိၣ်လၢဘၣ်တၢ်ဖီၣ်အီၤခံဂၤအံၤ အမံၤမ့ၢ်ဝဲ သုးရ့ၣ်ခိၣ်တၢတဂၤန့ၣ် လၢမ့ထိနီၤ လၢမ့ထိနီၤ အဝဲ လၢမ့ထိ ဒီးသုးရ့ၣ်ခိၣ်ခံန့ၣ် အမံၤလၢဝနၣ်နီၤ ဝနၣ် ဒီး ဝနၣ်တၢ်လၢပှၤမံၤလၢဝနၣ်ရဲၣ် အါတက့ၢ်ပှၤဟဲလၢ အဝဲ အမ့ၢ်အီၣ်ပၢ်တဖၣ်မ့ၢ်နီၤ ယဆိကမိၣ်န့ၣ် ဝနၣ်သ့ၣ်န့ၣ် မ့မ့ၢ်ယိၤဒိၣ်မ့တမ့ၢ်ဝးကလုာ်ပှၤမံၤဒ်န့ၣ်ကလုာ်န့ၣ် ဝနၣ်နီၤ ဒီးအကျါန့ၣ် ပၣ်ဃုာ်စ့ၢ်ကီးဝဲဒၣ်ဒီး တဲဝဲအသုးဒ့ခိၣ်တဂၤန့ၣ်လီၤ. ခီဖျိတၢ်ဂ့ၢ်အံၤ သုးမီၤစိရိၤအဝဲၤလီၢ် စကခ သုးခိၣ်ကျၢၢ် လဲၤနဲၣ်လီၤဝဲတၢ်ကလုၢ်ဒီး ဖဲအဝဲသ့ၣ်ဘၣ်တၢ်လဲၤ ဘၣ် sorry ဖဲအဝဲသ့ၣ်ဘၣ်တၢ်လဲၤမၢအီၤအခါ တဲဝဲဒၣ် သုးရ့ၣ်ခိၣ်နီၤ သုးရ့ၣ်ခိၣ်လၢမ့ထိဒီးသုးရ့ၣ်ခိၣ်ခံ ဝနၣ်ဒီးသုးဒ့ခိၣ်တဂၤ တဲအါတၢ်ဒီးအဝဲဒၣ် စကခ အဝဲသုးခိၣ်ဖဲန့ၣ်မ့ၢ်နီၤ တဲအါလိာ်သးမ့ၢ်နီၤ တဲအါလိာ်သးလၢ တအဲၣ်ဒိးလဲၤဘၣ် ခီပညီန့ၣ် လဲၤတမုာ်ဘၣ်ယဲန့ၣ် တဲအါလိာ်သးဝံၤအလီၢ်ခံဒီး ဖဲန့ၣ်အခါန့ၣ် အပှၤတဖၣ်န့ၣ် အဝဲဒၣ်မ့မ့ၢ်လၢ အဝဲ ခမရ 400 မုၢ်ကီး ခမရ 405 အပှၤသ့ၣ်တဖၣ်န့ၣ် ပညိၣ်ဃီၤဝဲကျိဆူ အဝဲ စကခ အပှၤသ့ၣ်တဖၣ်အိၣ်ဖဲန့ၣ် ဒီးဖဲန့ၣ်ဝံၤအလီၢ်ခံဒီး စကခ မူန့ၣ် တတဲအါတၢ်ဘၣ်က့ၤလီၤ. က့ၤဝံၤဒီး ကအိၣ်ဖဲတတီၤဒိၣ်ဒိၣ်အခါ တဲဝဲဒၣ်ဖဲန့ၣ်အဆၢကတီၢ်အခါန့ၣ် အဝဲဒၣ်လၢမ့ထိဒီးပှၤသ့ၣ်တဖၣ်န့ၣ် အဝဲကိး roll call လီၤပှၤ အဝဲန့ၣ်တၢ်ဂ့ၢ်တခါအံၤဒ်န့ၣ် ဖဲန့ၣ်အခါသုးဖိလၢအကျါတဂၤတဲဖျါအံၤဝဲတၢ်ဂ့ၢ် ဒီးကိး roll call လီၤပှၤဒီးတဲဝဲဒၣ်ဒ်လဲၣ်န့ၣ် ဘၣ်ဃးလၢပကလဲၤလူၤစ့ၢ်ကီး လၢသုးက့ယဲၢ်န့ၣ် ပလဲၤလူၤတသ့ဘၣ်နီၤ ဘၣ်မနုၤအဃိလဲၣ် လၢမဲာ်ဝ့ၤစခါန့ၣ် ပလဲၤလူၤတဘူၣ်ဘၣ် ဒီးဟီၣ်ကဝီၤတၢ်လီၢ်သ့ၣ်တဖၣ်န့ၣ် ပတနၢၤဘျဲးဘျဲးဘျီဘျီဘၣ်အဃိန့ၣ် အဝဲဆၢတဲာ်လီၤအသးလၢ အဝဲဆၢတဲာ်လီၤဝဲလၢတလဲၤဘၣ်. ဖဲန့ၣ်ဝံၤတတီၤဒိၣ်ဒိၣ်လီၤ ဖဲ roll call လီၤဆၢကတီၢ်အခါန့ၣ် အဝဲဒၣ်မီၤစိရိၤအသုးရ့ၣ်လၢအဂၤတဘ့ၣ် တဲဝဲအပှၤလၢအဂၤတဖု ဟဲထီၣ်ကဝီၤဃာ်ဝဲဒၣ် ခမရ အဝဲဒၣ် 405 အသုးအဝဲၤဒၢးဖဲဖဲန့ၣ်ဒီး တဲဝဲဒၣ် ကဝီၤတံၢ်ဃာ်ဝံၤဒီး တဲဝဲဒၣ် ပှၤသၢဂၤလၢအမ့ၢ်ဝဲလၢမ့ထိဒီးဝနၣ်ဒီးသုးဒ့ခိၣ်န့ၣ် အသုးဒ့ခိၣ်ဝဲန့ၣ် ဘၣ်တၢ်ဖီၣ်ဖဲန့ၣ်တဘျီဃီန့ၣ်လီၤ. ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် သုးရ့ၣ်ပှၤဘၣ်မူဘၣ်ဒါဖဲန့ၣ်တဂၤ သုးဒ့ခိၣ်တဂၤန့ၣ် သုးဖိတဂၤတဲဝဲဒၣ်နီၤ ဘၣ်ဃးတၢ်ဂ့ၢ်ဝဲအံၤဒီး ခဲအံၤန့ၣ် မ့မ့ၢ်လၢ ခမရ 405 အပှၤတနီၤန့ၣ် ဘၣ်တၢ်သ့က့ၤအကျိၤ ဘၣ်ဆၣ်သနာ်က့န့ၣ် အဝဲသ့ၣ်ဘၣ်အိၣ်လၢအဝဲတၢ်ကွၢ်ဖီလာ်လီၤ. ဒီးသုးလၢဟဲကဝီၤသ့ၣ်တဖုန့ၣ် အတၢ်ပနီၣ်ဖံးဘၣ်ခိၣ်န့ၣ် တကွဲးဖျါဝဲသုးရ့ၣ်ဘၣ်အဃိန့ၣ် မ့ၢ်မီၤစိရိၤသုးရ့ၣ်ဖဲလဲၣ်တရ့ၣ်တသ့ၣ်ညါဘၣ်. မ့မ့ၢ်လၢအပှၤသၢဂၤန့ၣ် ဒုးဘၣ်တၢ်ဖီၣ်အီၤလံအခိၣ်သၢဂၤန့ၣ်မ့ၢ်နီၤ သုးရ့ၣ်ခိၣ်တၢ သုးရ့ၣ်ခိၣ်ခံ ဒီးသုးဒ့ခိၣ်န့ၣ်ဘၣ်တၢ်ဖီၣ်အီၤ ဒီးတၢ်တယာ်ဝဲလၢဘၣ်တဘၣ်န့ၣ် တၢ်ကစံၣ်ညီၣ်သံအီၤသ့မ့ၢ်နီၤ အဝဲန့ၣ် အဝဲအပှၤတဖၣ်န့ၣ်တဲဝဲဒ်န့ၣ် ပှၤလၢပှၤအဝဲဒၣ်ပသ့ၣ်ညါလၢခ့သ့ၣ်ဃုသ့ၣ်ညါတၢ်ကစီၣ်ဝဲဖဲန့ၣ် ဒီးမ့မ့ၢ်လၢခီပညီန့ၣ် အတၢ်န့ၣ် သုးရ့ၣ်ဒီရ့ၣ်ဒီးသုးဒ့ အိၣ်ကဘျုးဒ့မ့ၢ်နီၤ အသုးဒ့လၢ ပှၤတကဝီၤဃာ်ဒီးကအိၣ်တဒ့ဒ့ မ့မ့ၢ်လၢအဝဲတဖၣ်ဒီးပှၤကဝီၤတံၢ်လၢာ်လံယါန့ၣ်မ့ၢ်နီၤ ပှၤကဝီၤတံၢ်ဒီးအပှဲၤ ခီပညီန့ၣ် အပှၤကဒဲကဒဲက့ၤဖီၣ်လီၤလိာ်သးလီၤမ့ၢ်နီၤ ပှၤမၢလဲၤလၢသုးက့ယဲၢ် တလဲၤဘၣ်မ့ၢ်နီၤ လဲၤလူၤဝဲစ့ၢ်ကီးတဘူၣ်ဘၣ်အဃိဒီး အဝဲတၢ်နဲၣ်လီၤအိၣ်ဒီးအဝဲတဲအါလိာ်သးဒီး အဝဲသ့ၣ်ခိၣ်နၢ်ဒီးဘၣ်တၢ်ဖီၣ်ဝဲသ့ၣ်န့ၣ်လီၤ. လၢတၢ်ဂ့ၢ်ဝဲန့ၣ်ဖီခိၣ်တကးဘၣ်န့ၣ် တဲဝဲဒၣ် KNU စုဒုၣ်စုတီၤဖီလာ်နီၤ ကွဲးဝဲ KNLA ဒီး FFD အ drone အပှၤတဖၣ် ဖဲလါဒံၣ်စဲဘၢၣ် 6 သီ 2022 အနံၤန့ၣ် ဖၣ်ပူၣ်ဟီၣ်ကဝီၤပူၤ မဲၢ်သလိ ကီးမဲၢ်သလိစခါဒီး ခီပူၤစခါဒီးတၢ်လီၢ်အါတီၤန့ၣ် ပသ့ၣ်ညါဘၣ်ဝဲဒၣ်လၢ တဲဝဲဒၣ် KNLA အပှၤသ့ၣ်တဖၣ်ထီၣ်ခးဝဲတဘျီဃီဒီး ထီၣ်မၤန့ၢ်ဝဲတၢ်လီၢ်အါတီၤ ဖဲန့ၣ်ဝံၤတကတီၢ်ဃီအမဲာ်ညါ KNLA သုးမုၢ်ဒိၣ်သုးက့ယဲၢ်တကပၤန့ၣ် KNLA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့ယဲၢ်တကပၤန့ၣ် ထီၣ်ခးကဒီးဝဲမဲၢ်ဝ့ၤစခါအဃိ လၢတၢ်န့ၣ်အဃိဒီး သုးမီၤစိရိၤလၢအအိၣ်တ့ၢ်သ့ၣ်တဖၣ်ဖဲဖဲဟီၣ်ကဝီၤပူၤ ဒီးအိၣ်ဝဲဖဲမဲၢ်ဝ့ၤစခါန့ၣ် အဝဲဃ့ဝဲတၢ်မၤစၢၤ ဒီးဃ့ဝဲဒၣ် ဖဲလါဒံၣ်စဲဘၢၣ် တဲဝဲဒၣ် 10 sorry လါဒံၣ်စဲဘၢၣ်ပသီ လါဒံၣ်စဲဘၢၣ် 13 သီအနံၤန့ၣ် အဝဲဃ့ဝဲတၢ်မၤစၢၤတဘျီ ကိးဝဲဒၣ်စ့ၢ်ကီးနီၤ တဲဝဲဒၣ်လၢမၢပှၤဟဲပိာ်ကၠိၣ်က့ၤအဝဲသ့ၣ် လၢကဘီယူၤ မ့မ့ၢ်လၢကက့ၤလၢခီၣ်တက့ၤတဖျိဘၣ် ပျံၤဝဲဒၣ်မ့ၢ်နီၤ ကဟဲပိာ်ကၠိၣ်လၢကဘီယူၤ မ့တမ့ၢ်ဒီး ဆှၢန့ၢ်ပှၤ အဝဲစ့ၢ်ကီးလၢအဆိလၢအချ့န့ၣ် အဝဲန့ၣ် KNLA သုးက့ယဲၢ်ဟီၣ်ကဝီၤပူၤ ပှၤဘၣ်မူဘၣ်ဒါတဂၤစံးကဒီးဝဲဒ်န့ၣ်စ့ၢ်ကီးန့ၣ်လီၤ. လၢတၢ်န့ၣ်အဃိနီၤ ဖဲ တၢ်ဂ့ၢ်ဝဲအံၤနီၤ တၢ်လၢအဝဲသုးက့ယဲၢ်တၢ်ပၢဟီၣ်ကဝီၤပူၤန့ၣ်နီၤ အဝဲဒၣ်သုးမီၤစိရိၤအသုးကလၢၤလၢအမ့ၢ်ဝဲဒၣ်မဲဝ့ၤစခါအံၤန့ၣ်နီၤ သုးမီၤစိရိၤသ့ၣ်တဖၣ်န့ၣ်နီၤ တအဲၣ်ဒိးဝဲဒၣ်လၢအတၢ်လီၤဝဲဒၣ်ဆူ ဝဲ KNLA သုးက့ယဲၢ်အစုပူၤဘၣ် တဲဝဲဒၣ် ဘၣ်မနုၤအဃိလဲၣ်န့ၣ် သုးမီၤစိရိၤသုးကလၢၤတဖျၢၣ်အံၤန့ၣ်နီၤ မ့ၢ်ဝဲတၢ်အရ့ဒိၣ်စ့ၢ်ကီး ဒီးတကးဘၣ်မဲာ်ညါန့ၣ် မ့ၢ်ဝဲဂံၢ်ဘီအူ တၢ်ပာ်အလီၢ်အကျဲနီၤ လၢသုးက့ယဲၢ်တၢ်ပၢဟီၣ်ကဝီၤပူၤအဃိ လၢတၢ်န့ၣ်အဃိ အဝဲသ့ၣ်ခးစၢၤဝဲဒၣ်ကျိဖးဒိၣ်ကိးမုၢ်နံၤနီၤ တၢ်လီၢ်လၢအဂၤသ့ၣ်တဖၣ်ခးဝဲကျိဖးဒိၣ်လၢတဘူးတယံၤဒီး မဲဝ့ၤအစခါကပိာ်ကပၤဘၣ်သ့ၣ်တဖၣ်န့ၣ် ခးလီၤဝဲကျိဖးဒိၣ်ကိးမုၢ်နံၤ ဒီးကဘီယူၤသ့ၣ်တဖၣ်န့ၣ် ဟဲတၢၤလီၤစၢၤဝဲသ့ၣ်စ့ၢ်ကီးမ့ၣ်ပိၢ်ထီဘိန့ၣ် KNLA သုးက့ယဲၢ်ပှၤမူဘၣ်ဒါသုးခိၣ်တဂၤလၢပာ်ဖျါမံၤစံးဘၣ်ဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤ. အဝဲန့ၣ်တၢ်ဂ့ၢ်လၢအကဲထီၣ်သးလၢသုးက့ယဲၢ် အဝဲန့ၣ်သုးမီၤစိရိၤ သုးခိၣ်လၢယကိးပၠးသုမုၢ်ကီၢ်အမံၤလၢ အဝဲ လၢမ့ၢ်ထိ ဝၤနၢ်ဒီးပှၤန့ၣ် ဘၣ်တၢ်ဖီၣ်အီၤမ့ၢ်နီၤ အဝဲန့ၣ်မ့ၢ်ဒၣ် ခမရ 405 အသုးရ့ၣ်န့ၣ် အဝဲန့ၣ်အီၤဒုန့ၣ် ဘၣ်တၢ်ဖီၣ်ဝဲသ့ၣ်လံမ့ၢ်နီၤ တလဲၤလူၤစၢၤစ့ၢ်ကီးဘၣ် လဲၤဝဲတမုာ်ဘၣ်မ့ၢ်နီၤ သနာ်က့ဒီး ပယီၤဒုန့ၣ်သ့ၣ်ညါတၢ်လီၤ သဝီဖိမး တၢ်နၢ်လိာ်သးဒုနီၤ အဝဲန့ၣ်ဒုကမၤလိာ်သးဖးနး ဒီးတၢ်ဂ့ၢ်ဂၤန့ၣ် ဘၣ်ထွဲဘၣ်ဃးဒီးအဝဲသ့ၣ်လီၤ. တၢ်ကစီၣ်ခံဂၤတခါဒီပုၢ်ဒီဝဲၢ်မ့ၢ်နီၤ တၢ်ကစီၣ်ခံဂၤတခါန့ၣ် ပမ့ၢ်နုာ်လီၤကွၢ်လၢ Myanmar Current Affair န့ၣ် ပာ်ဖျါဝဲစ့ၢ်ကီး ဒီးမဟါကၢန့ၣ် ကဘၣ်ဝဲဒၣ်ဖဲ11 နၣ်ရံၣ် အဝဲဒၣ် အဝဲ KNU စုဒုၣ်စုတီၤဖီလာ် အဝဲမ့ၢ်ဝဲဒၣ် ဒူသထူၣ်ကီၢ်ရ့ၣ် သုးက့နီၣ်ဂံၢ်တၢ သုးရ့ၣ်ခံသုးရ့ၣ်ခိၣ်န့ၣ် တဲဝဲဒၣ်တၢ်ဂ့ၢ်တၢ်ကျိၤ ဒီးဒ်တၢ်ဂ့ၢ်တၢ်ကျိၤတဲဝဲအသိးဒီး ကပာ်ဖျါန့ၣ်ဒီပုၢ်ဒီဝဲၢ်သ့ၣ်န့ၣ်လီၤ. ကီၢ်သူလ့ၤတၢ်ပၢဟီၣ်ကဝီၤနီၤ KNU KNLA ဒူသထူၣ်ကီၢ်ရ့ၣ် ဘံလ့ကီၢ်ဆၣ် သုးက့နီၣ်ဂံၢ်တၢ သုးရ့ၣ်ခံ အဝဲ တၢ်ပၢဟီၣ်ကဝီၤတကပၤနီၤ အဝဲတၢ်လၢသုးရ့ၣ်ခံန့ၣ် အဝဲပၢဆှၢဝဲဟီၣ်ကဝီၤဒီး အဝဲဘံလ့ဒီးဘၣ်ယံၤ ဘံလ့အီၤဒီးပှၤအအိၣ်ယံၤဒီး သထၢဝီဒုန့ၣ် လၢဝ့ၢ်ပူၤတဖၣ် ဘံလ့အီၤလၢပာ်မၤတတိုင်းဟီလိာ်သးလီၤမ့ၢ်နီၤ တတိုင်းဟီလိာ်သးဖဲန့ၣ်လီၤ ဘံလ့ သထၢဘံလ့လီၤဒုန့ၣ် ကၠဲၣ်ထိၣ်တၢ်ပၣ်န့ၣ်မ့ၢ်နီၤ တတိုင်းဟီလိာ်သးလီၤမ့ၢ်နီၤ အဃိသတးဒီး ပသ့ၣ်ညါဘၣ်ဝဲဒၣ်လၢ တဲဝဲဒၣ် ကဘၣ်ဝဲဒၣ်ဖဲလါ December 17 သီ ဒီးမဟါကတနံၤနီၤ 2020 ဟါလီၤခီ 7 နၣ်ရံၣ် 38 မံးနံး ဖဲဖဲန့ၣ်အဆၢကတီၢ်ခါန့ၣ် KNLA သုးက့တၢသုးရ့ၣ်ခံ ဒီးသိၣ်မှံၤသုးပာ်ဖှိၣ်တဖၣ်တဲဝဲဒၣ်နီၤ ဒီးလဲၤအိၣ်ခိးခးဝဲသုးမီၤစိရိၤအသိလ့ၣ်ဖဲဒီယၤကၠိအကပၤန့ၣ်လီၤ. ဖဲဒီယၣ် ဒီယၣ်သဝီကၠိအမဲာ်ညါန့ၣ်လီၤ. သုးမီၤစိရိၤအသိလ့ၣ်တဖၣ်အိၣ်ဟဲထီၣ်ဝဲဒၣ်လၢသထူဝ့ၢ်တကပၤဒီး အဝဲကလဲၤဝဲဆူဘံလ့အခါနီၤ ဖဲန့ၣ်အခါန့ၣ် သုးမီၤစိရိၤအသိလ့ၣ်န့ၣ် ပီၣ်လိာ်သးခံန့ၣ်ဃုခိၣ် ပီၣ်လိာ်သးခံဃုခိၣ်ဒီး KNLA သုးရ့ၣ်ခံအပှၤတဖၣ်စးထီၣ်ထုးအဝဲသ့ၣ်ဒီးမ့ၣ်ပိၢ် စးထီၣ်ထုးဝဲဒၣ်န့ၣ် ဘၣ်ဝဲဒၣ်သိလ့ၣ်လၢအလီၢ်ခံခံခိၣ်ဒီးဟးဂီၤဝဲဖဲန့ၣ်တဘျီဃီဝံၤဒီး တၢ်ဒုးစဲးပြဲးကဲထီၣ်ဝဲဖဲန့ၣ်တတီၤဒိၣ်ဒိၣ် တၢ်ဒုးကဲထီၣ်ဝဲဖဲန့ၣ်တတီၤဒိၣ်ဒိၣ်န့ၣ်လီၤ. လၢတၢ်ဒုးကဲထီၣ်ဝံၤအလီၢ်ခံဒီး တၢ်ကွၢ်စူၣ်ဝဲန့ၣ် သုးမီၤစိရိၤသံတၢၢ်ဝဲဒၣ်န့ၣ် သၢဂၤ ဒီးဘၣ်ဒိဝဲန့ၣ်အဂၤ 10 လိၤလိၤ ဒီးသုးမီၤစိရိၤအသိလ့ၣ်လၢအိၣ်တီၢ်သ့ၣ်တဖၣ်န့ၣ် အဝဲ ဃုခိၣ်မ့ၢ်ဃုခိၣ်န့ၣ် အဝဲလွံၢ်ခိၣ်န့ၣ် အဝဲခံခိၣ်န့ၣ် နီတဖိဝဲဒီးလဲၤပူၤဝဲ ဒီးလၢအကျါခံခိၣ်န့ၣ် တီၣ်ထီၣ်ဒၣ်အံၤဝဲအသကိးပှၤဆါသ့ၣ်တဖၣ် လၢကက့ၤလီၤခိၣ်ခံကဒါဖဲသထူဝ့ၢ်ပူၤ ဒီးက့ၤတီၣ်ဝဲပှၤဆါဒီးပှၤသံသ့ၣ်တဖၣ်အခါ ဖဲက့ၤလီၤလၢကျဲတဝာ်အဆၢကတီၢ်ဖဲန့ၣ်အခါဒီး KNLA သုးက့ သုးရ့ၣ်ခံအပှၤလၢအဂၤတဒူၣ် ခးကဒီးဒီးကျိဖိနီၤ ပှၤခးကဒီးဒီးကျိဖိအဃိ ဘၣ်ဆၣ်သနာ်က့သိလ့ၣ်န့ၣ်တပတုာ်ဘၣ် ဒီးသိလ့ၣ်န့ၣ် စဲးက့ၤကဒါခိၣ်ခံကဒါတုၤဝဲလၢသထူဝ့ၢ်ပူၤ ဒီးဖဲအဝဲသ့ၣ်ထုးလီၤက့ၤအပှၤဆါဆၢကတီၢ်အခါန့ၣ် တၢ်သ့ၣ်ညါဝဲဒၣ်လၢ ပှၤဆါန့ၣ်သံကဒီးဝဲဖဲန့ၣ်ဃုဂၤ ဒီးမူတီၢ်ကအိၣ်တီၢ်ဝဲလွံၢ်ဂၤန့ၣ်လီၤ. ခီပညီန့ၣ် သံဝဲဒၣ်ခွံဂၤမ့ၢ်နီၤ တၢတဝီန့ၣ်ပှၤခး သံဝဲဒၣ်သၢဂၤ ဒီးခံဝီတဝီဒုန့ၣ် အဝဲက့ၤလီၤတီၢ်ပှၤဆါဂၤ 10 န့ၣ် ပှၤခးဒီးကျိဖိနီၤ ပှၤခးဒီးကျိဖိ ပှၤခးဖှိၣ်ဝဲကါကပၤကါဖျိဒီး ဝဲတၢ်တုၤလၢက့ၤတုၤလၢသထူတၢ်ဆါဟံၣ်လီၤဒုန့ၣ် အတၢ်သံဝဲဒၣ် သံအါထီၣ်ကဒီးဝဲဃုဂၤ ဒီးမူန့ၣ်အိၣ်တီၢ်ဝဲဒၣ်လွံၢ်ဂၤန့ၣ်လီၤ. ဒီးအဝဲဖဲန့ၣ်အခါဒီး အဝဲ ဖဲန့ၣ်ဝံၤအလီၢ်ခံလၢခံတဝီ ဖဲလါ December 18 သီ 2022 ဂီၤခီအနံၤန့ၣ်မ့ၢ်နီၤ ဖဲန့ၣ်အခါန့ၣ် ကဘၣ်ဝဲဒၣ်ဖဲဂီၤခီ 9 နၣ်ရံၣ်မံးနံး 10 အဆၢကတီၢ်န့ၣ် ဟီၣ်ကဝီၤသဝီဖိဖဲအအိၣ်ဖဲဖဲတၢ်လီၢ်ဖဲဘံလ့ အဝဲတဘူးတယံၤတဂၤစံးဘၣ်ဝဲဒၣ်ဒ်အံၤစ့ၢ်ကီးနီၤ သုးမီၤစိရိၤအသိလ့ၣ်န့ၣ် ဟဲထီၣ်ကဒီးဝဲဒၣ် 15 ခိၣ်ကဒီးတဘျီတဲဝဲ ဟဲထီၣ်ကဒီးဝဲဒၣ်လၢ 18 သီတနံၤန့ၣ် ဖဲ 9 နၣ်ရံၣ်မံးနံး 10 န့ၣ် ဘၣ်ဆၣ်သနာ်က့န့ၣ် တၢ်ဟဲထီၣ်တဘျီညါအံၤန့ၣ် အဝဲသုးတပာ်လၢၤဘၣ် ပာ်ဝဲဒၣ်လၢအလီၢ်ခံန့ၣ် ဝၤကူဝၤကၤလၢကမျၢၢ်န့ၣ် ပာ်ဝဲဒၣ်ကါတခိၣ်န့ၣ်ခံဂၤ မ့တမ့ၢ်သၢဂၤ ဒ်န့ၣ်လီၤ. ဘၣ်မနုၤအဃိလဲၣ် သုးမီၤစိရိၤသ့ၣ်တဖၣ်န့ၣ် တၢ်တယာ်ဝဲလၢဟဲထီၣ်ဆှၢဝဲ အဝဲဒၣ် ကျိချံပှၤသၣ်မ့တမ့ၢ်ဘၣ်ဒီး အဝဲဘုသံၣ်ဘုသးသ့ၣ်တဖၣ်မ့ၢ်နီၤ လၢအဝဲသ့ၣ်ကလဲၤထီၣ်ဆှၢဝဲဒၣ် ဆူတဲဝဲဒၣ် သုးက့ယဲၢ်ဒီးသုးက့တၢအဆၢတကပၤန့ၣ်လီၤ. ခီဖျိလၢကမျၢၢ်သ့ၣ်တဖၣ်ထံၣ်ဒီးတၢ်ဆဲးကျိးစဲးခံစဲးဃိ သုးမီၤစိရိၤအသိလ့ၣ်သ့ၣ်တဖၣ် လဲၤထီၣ်တလၢဝဲဒၣ်လၢန့ၣ်လံန့ၣ်လီၤ. ဒီးတၢ်တယာ်ဝဲဒၣ်လၢသုးမီၤစိရိၤအံၤန့ၣ် အဝဲ အသိလ့ၣ်န့ၣ် စးထီၣ်ဟးဝဲလၢအလူၤလ့ ဒီးလဲၤထီၣ်ဝဲဆူဘံလ့ ဒီးတၢ်တယာ်ဝဲလၢကလဲၤတုၤဝဲလၢနၢ်ကၠံဖဲဖဲန့ၣ်မ့ၢ်နီၤ နၢ်ကၠံ ဒီးဖဲန့ၣ်အခါဆၢကတီၢ်န့ၣ် တၢ်သ့ၣ်ညါဝဲဒၣ်စ့ၢ်ကီးဖဲနၢ်ကၠံန့ၣ် ဒီးသုးမီၤစိရိၤအသုးကလၢၤလၢအအိၣ်ဆီလီၤသးဖဲတဒူၣ်ခံဒူၣ်မ့ၢ်နီၤ ပာ်ဖှိၣ်သး ဒီး BGF ဒီးဟီၣ်ကဝီၤဖဲန့ၣ် နၢ်ကၠံတၢ်လီၢ်တဂၤ ပှၤကမျၢၢ်ဖဲန့ၣ်တဂၤစံးဘၣ်ဝဲ ဒီးပှၤကမျၢၢ်လၢအအိၣ်ဝဲဒၣ်လၢ အဝဲဒၣ် အိဒီတဂၤစံးဘၣ်ဝဲစ့ၢ်ကီး ဒီးတနံၤညါအံၤဂီၤဟါလီၤခီစ့ၢ်ကီးန့ၣ် သုးမီၤစိရိၤအသုးသ့ၣ်တဖၣ်န့ၣ် ဟဲအါထီၣ်ဝဲဒီဒူၣ် ဟဲအါထီၣ်ဝဲပၣ်ဃုာ်ဝဲဒီး BGF ဒီးမီၤစိရိၤသုးသ့ၣ်တဖၣ်လၢကတီၤထီၣ်အသးလၢ ကလဲၤထီၣ်လူၤဝဲသုးတၢ်မၤစၢၤဆူသုးက့ယဲၢ်တၢ်ပၢဟီၣ်ကဝီၤ လၢဖၣ်ပူၣ်တကပၤန့ၣ်လီၤ. ဒီးသုးမီၤစိရိၤသ့ၣ်တဖၣ်န့ၣ် အဝဲခဲအံၤခီဝံၤလ့လူၤဝဲဒၣ် ဖၣ်ပူၣ်ဒီးကမၤမိၢ်န့ၣ် ပာ်ဖှိၣ်ထီၣ်ကဒီးအသး ပၣ်ဃုာ်ဒီး BGF အပှၤသ့ၣ်တဖၣ်စ့ၢ်ကီးန့ၣ်လီၤ. အဝဲန့ၣ်အတၢ်ကစီၣ်ခံခါတခါ တၢ်ကစီၣ်သၢခါတခါဒီပုၢ်ဒီဝဲၢ်မ့ၢ်နီၤ တၢ်ကစီၣ်သၢခါတခါဒ်န့ၣ် အဝဲန့ၣ် Myanmar Current Affair ပက့ၤပာ်ဖျါထီၣ်ကဒီးဝဲစ့ၢ်ကီး ဖဲလါ December 16 သီ အပူၤကွံာ် 2 သီန့ၣ် အဝဲဒၣ် 2022 နံၣ် ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ်အပူၤ တၢ်လီၢ်ဟီၣ်ကဝီၤလၢအမ့ၢ်လဝၣ်ဒီးငါးတိုင် သုးမီၤစိရိၤအသုးကလၢၤလၢအမ့ၢ်ဝဲဒၣ် သုးမီၤစိရိၤ အသုးရ့ၣ်လၢ ခလရ 231 အပှၤတီခိၣ်ရိၣ်မဲတၢ်ဖဲဖဲန့ၣ်သ့ၣ်တဖၣ်န့ၣ် အသုးရ့ၣ်ခိၣ်လၢအမ့ၢ်ဝဲဒၣ် ဘိကၠံ နဝ့ထိန့ၣ် သံဃုာ်ဝဲဖဲတၢ်ဒုးဝဲန့ၣ် ခီဖျိလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်သုးက့ဃုဟီၣ်ကဝီၤသ့ၣ်တဖၣ်ပာ်ဖှိၣ်ထီၣ်အသး ဒီးလဲၤထီၣ်ခးဝဲအဃိ လၢပသ့ၣ်ညါကညီဖီၣ်စုကဝဲၤအပှၤသ့ၣ်တဖၣ်ပာ်ဖှိၣ်ထီၣ်သး ဒီးသိၣ်မှံၤသုးတဖၣ်လဲၤထီၣ်ခးဝဲအဃိ သုးမီၤစိရိၤ ခလရ 231 အပှၤ လၢအမ့ၢ်ဝဲသုးရ့ၣ်ခိၣ်ဘိကၠံ နဝ့ထိန့ၣ်သံဝဲ ဒီးသုးရ့ၣ်ခိၣ် ဘိစီလွ့န့ၣ် သံစ့ၢ်ကီးဝဲဖဲန့ၣ် အဝဲသံဝဲစ့ၢ်ကီးဖဲန့ၣ် အဝဲသုးရ့ၣ်ခိၣ်တၢ်သုးရ့ၣ်ခိၣ်ခံသံ ဒီးပၣ်ဃုာ်ဝဲဒီးသုးဖိသုးမါလၢ ဟံးမူဒါလၢယဲၢ်မံးတဖၣ်န့ၣ် သၢဂၤလၢအမ့ၢ်ဝဲဒၣ် အဝဲဒၣ်မၢ်စၢ်စၢ်မၢ်အီၤန့ၣ်သံ အဝဲဒၢန့ၢ် 3 လါ အဝဲသံမ့ၢ်နီၤ အဝဲန့ၣ်သံခံဂၤ ပတဲဒိ လီၤစှၤဖးဒိၣ်ညါ အဝဲမၢ်စၢ်စၢ်မၢ်အီၤန့ၣ်သံ ဒၢဒီးအဝဲဒၣ်မၢ်မူမူသ့ အဝဲတဂၤန့ၣ် မၢ်မူမူသ့တဂၤန့ၣ်အီၤဒ်န့ၣ် အဝဲန့ၣ်တဒၢဘၣ် ဒီးမ့မ့ၢ်လၢ ယဲၢ်ဂၤတဂၤန့ၣ် မ့ၢ်ဒၣ်မၢ်လၢ်မံနီၤ အဝဲဒၣ် မၢ်နလၢ်မံနီၤ မၢ်နနလၢ်မံ ကွၢ်ဒၣ် မၢ်နနလၢ်မံမး ဟုတ်ကဲ့ လံၤလဲၣ်နီၤ မၢ်နနလၢ်မံန့ၣ် အဝဲဒၢဝဲ 3 လါစ့ၢ်ကီးနီၤ ပယဲၢ်မုၢ်မုၣ်တဂၤသံဝဲဒၣ်န့ၣ်လီၤ. အဃိန့ၣ် မီၤစိရိၤသုးလၢသုးက့ အဝဲလၢအအိၣ်ဟံးမူဒါလၢသုးက့ဃုဟီၣ်ကဝီၤသ့ၣ်တဖၣ်န့ၣ်နီၤ ဖီၣ်လိာ်သးခံနီၤ ပၣ်ဒီးဒ်အဖိလၢဟၢဖၢပူၤန့ၣ် ဂံၢ်ဃုာ်ခဲလၢာ်န့ၣ် အဝဲဒၣ်ခဲလၢာ်ခဲဆ့န့ၣ် ဃိး ယဲၢ်ဂၤ ဃုဂၤ နွံဂၤ ဃိး ခွံဂၤ ဂၤ 10 ညါန့ၣ် ပာ်လီၤ ပာ်လီၤဂၤ 10 န့ၣ်နီၤ တၢ်အဝဲ ဒၢဝဲ 3 လါတဂၤ ဒီး 2 လါတဂၤ ဒီးလၢလၢန့ၣ်အီၤဒီး အဝဲဒၣ် ပၣ်ဃုာ်ဝဲဒၣ်ဒီးအဝဲ သံလၢအမိၢ်ပှၢ်နီၢ်ခိန့ၣ် ယဲၢ်ဂၤဒီး လၢပၣ်လၢဟၢဖၢပူၤအီၤဒီးပာ်လီၤ အဝဲတဂၤဒၢန့ၢ် sorry အဝဲဒၢန့ၢ် 3 လါ သၢဂၤဝဲလဲၣ် အဝဲယဲၢ်ဂၤ ဃုဂၤ နွံဂၤနီၤ ပာ်လီၤနွံဂၤ နွံဂၤ ဘၣ်မနုၤ 2 လါတဂၤ 3 လါတဂၤ ဒၢဘျီသၢဂၤဒီး တမ့ၢ်လံၣ်သဲးထီၣ် တဘျီသၢဂၤဒီး sorry ဒီပုၢ်ဒီဝဲၢ် ဝဲနတီၢ်သံတလၢာ်လၢၤဘၣ် ပယီၤဖိဒူၣ်ဒီး okay အဝဲန့ၣ်သံဝဲခဲလၢာ်ပာ်လီၤနွံဂၤမးနီၤ ပၣ်လၢဟၢဖၢပူၤစ့ၢ်ကီးန့ၣ် အဝဲန့ၣ်အမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်က့ၤပာ်ဖျါထီၣ်က့ၤဝဲ တဟါညါအံၤစ့ၢ်ကီးတၢ်ဂ့ၢ်တၢ်ကျိၤန့ၣ်လီၤ. အဃိတၢ်န့ၣ် ဒီပုၢ်ဒီဝဲၢ်တၢ်ကစီၣ်ဒုးကမ့ၢ်ဒၣ်ထဲလီၤမးနီၤ တဟါညါအံၤ နၤလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမးနီၤ တၢ်ဂ့ၢ်တၢ်ကျိၤမ့ၢ်ဒၣ်တိၢ်လီၤဆီဒိၣ်ဒိၣ်မုၢ်မုၢ်လၢအဂၤမ့ၢ်အိၣ်စ့ၢ်ကီးဒီး ကပာ်ဖျါန့ၢ်ဒီပုၢ်ဒီဝဲၢ်နီၤ တၢ်ကစီၣ်ဒ်တၢတ့ၢ်တၢအသိးနီၤ တၢတ့ၢ်ဒီး အဝဲတမ့ၢ်ဝဲဒၣ် သုးမီၤစိရိၤလၢကဘၣ်လဲၤထီၣ်လူၤစ့ၢ်ကီးလၢသုးက့ယဲၢ်သ့ၣ်တဖၣ်န့ၣ် လဲၤတဘူၣ်ဘၣ်ဒီးမဟါကၢန့ၣ် အပှၤလၢ ကံၣ်ဖျိးနီၤ အဝဲဒၣ်ကံၣ်ဖျိးဒီးပှၤဖီၣ်ချၢ စခါလီၤဒီးပှၤဖီၣ်ချၢ ပှၤမၢတန့ၢ်အီၤဒီးပှၤဖီၣ်လီၤ ဒီးတကးဘၣ်မဲာ်ညါသုးက့တၢတကပၤစ့ၢ်ကီး တၢ်ဒုးတၢ်ယၤဆူၣ်ထီၣ်ဝဲရုၢ်ရုၢ်နီၤ တၢ်ဒုးကဲထီၣ်ဝဲစဲးတဲာ်ကိးမုၢ်နံၤသ့ဝဲစ့ၢ်ကီး န့ၣ်ပတဲသ့ ဒီးအဝဲသုးက့ဃုဟီၣ်ကဝီၤစ့ၢ်ကီး တၢ်ဒုးဆူၣ်ထီၣ်ဝဲန့ၣ်လီၤ. ဒီးတၢ်လီၢ်တၢ်ကျဲလၢသုးရ့ၣ်သုးဒ့အဂၤသ့ၣ်တဖၣ်န့ၣ် တၢ်ဟူးတၢ်ဂဲၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီပုၢ်ဒီဝဲၢ်မးနီၤ သနာ်က့န့ၣ် တၢ်တဆၢဖိပာ်ဖှိၣ် ဒီးအဝဲတအိၣ်ဝဲဒၣ်လၢစရီပူၤခဲလၢာ်ဘၣ် ဘၣ်မနုၤဃိလဲၣ်န့ၣ် ဒီးတၢ်ဘံၣ်တၢ်ဘၢအဂီၢ်ဒီးပာ်ပနီၣ်အိၣ်လံ သနာ်က့န့ၣ် အဝဲတနံၣ်တဘျီ မ့တမ့ၢ် 6 လါတဘျီ တၢ်ပာ်ဖျါခဲကၢန့ၣ် အကအိၣ်ဖျါထီၣ်သးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်အိၣ်ဝဲဒၣ်န့ၣ်လီၤ. Okay ဒီပုၢ်ဒီဝဲၢ်နၤလၢကိးဂၤဒဲးမးနီၤ Okay ဟါလၢကိးဂၤဒဲး မ်ပကထံၣ်လိာ်သးတၢ်ကစီၣ်လၢခံတဘျီ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်မ့ၢ်ဂ့ၤ လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသု က့ၤထွဲကွၢ်ထွဲသုခါလၢကဟဲနံၣ်လၢသီလါသီလၢပကခီလီၤကဒါက့ၤန့ၣ် ကမ့ၢ်ဝဲနံၣ်သီလါသီလၢပကလဲၤဘၣ် မုာ်မုာ်ဘျ့ဘျ့ဆှီဆှီနီၤ ကအိၣ်ဘၣ်မုာ်ခုၣ်ခုၣ်အဂီၢ်မ့ၢ်တၢ်ဆၢဂ့ၤသု ဒီးသုခိၣ်သုနၢ်သရၣ်သမါသ့ၣ်တဖၣ်လၢသုနာ်န့ၢ်အီၤမ့ၢ်သ့ ဒီးအဝဲဒၣ်ဟ့ၣ်စုကွၢ်မဲာ်သု ဒီးရဲၣ်ကျဲၤန့ၢ်သု ဒီးဟ့ၣ်ဂံၢ်ဘါသုသိၣ်သီသုတၢ်လၢအဂ့ၤန့ၣ် ဟံးန့ၢ်ဃီန့ၣ် တၢ်လၢတဂ့ၤတဘၣ်သ့ၣ်တဖၣ်လၢကူၣ်ထီၣ်အၢထီၣ်လၢပပှၤကလုာ်အကျါမ့ၢ်ဂ့ၤ တၢ်လၢကဒုးလီၤစှၤပပှၤကလုာ်အတၢ်ဂံၢ်တၢ်ဘါတၢ်ဃူတၢ်ဖိးသ့ၣ်တဖၣ်န့ၣ် မ်ပတဟံးတဂ့ၤ. မ့မ့ၢ်တၢ်လၢဒုးလဲၤထီၣ်လဲၤထီပပှၤကလုာ် ဒီးတၢ်ဃူတၢ်ဖိးအိၣ်ထီၣ် ဒီးပပှၤကလုာ် ကအိၣ်ဒီးတၢ်တမံၤဃီအဂီၢ်န့ၣ် မ်ပကမၤန့ၢ်ဟံးန့ၢ်လၢပခိၣ်နူာ်န့ၣ်မ့ၢ်တၢ်ဆၢဂ့ၤသုစ့ၢ်ကီးန့ၣ်လီၤ. မ်ပပှၤကလုာ်ကအိၣ်ဒီးတၢ်ဃူတၢ်ဖိးကိးဂၤ နၤလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မးနီၤ တၢ်ဘျုး.